နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါအံၤအိၣ်ဆူၣ်ထီၣ်က့ၤလံနီၤ. အဃိသတးဒီး ကဟဲတဲလီၤတၢ်ကစီၣ်တစဲးဖိ, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ စယၤမရၣ်နီၤ. စယၤမရၣ်ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤနီၤ, 13 2 2020 ကွဲးလီၤဝဲဒၣ်ဖဲမုၢ်ဃ့လီၤ 1 နၣ်ရံၣ် 35 ပနံးနီၤ. အဝဲအံၤဘၣ်ထွဲဘၣ်ဃးလိာ်သးဒီးပှၤကညီလၢအအိၣ်လၢကီၢ်ကၠီၣ်တဲၣ်သ့ၣ်တဖၣ်နီၤ. တၢ်ကစီၣ်ခိၣ်တီတဲဝဲဒၣ်လၢ กลุ่มชาติพันธุ์ปกาเกอะญอ ร้องกรรมาธิการกิจการศาล ไม่มีไฟฟ้าใช้ တဲဝဲဒၣ်လၢ ကညီကလုာ်ဒူၣ်သ့ၣ်တဖၣ်နီၤ လဲၤကိးထီၣ်ဝဲဒၣ်လၢ ကမံးတံာ် ကမံးတံာ်လၢစံၣ်ညီၣ်ကွီၢ်အကမံးတံာ် တဲဝဲဒၣ်လၢ အသုဝဲသ့ၣ်တဖၣ်န့ၣ် တဒိးန့ၢ်ဘၣ်ဝဲဒၣ်မ့ၣ်အူလၢကသူအီၤလၢတၢ်အိၣ်မူအဂီၢ်ဘၣ်န့ၣ်လီၤ. လီၤမ့ၣ်န့ၣ်မ့ၢ်နီၤ. တဲဝဲဒၣ်တနံၤညါအံၤနီၤ ဖဲမုၢ်ထူၣ်ခါ 12 နၣ်ရံၣ် မံးနံး 40 ဖဲမုၢ်နံၤမ့ၢ်ဝဲဒၣ်တနံၤညါအံၤ 13 2 2020 လၢအဝဲဒၣ်ကီၢ်ကၠီၣ်တဲၣ်အပဒိၣ် အဘျီၣ်ဖးဒိၣ်အပူၤ ပှၤပၢဆှၢတၢ်တဂၤမံၤဝဲဒၣ်လၢ ชัยณรงค์ မးဒ့ဆၣ် အဝဲကဲဝဲဒၣ် ဘၣ်ဃးဒီးဟီၣ်ခိၣ်ဟီၣ်ဒံးအတၢ်လီၢ် ဟီၣ်ခိၣ်ဟီၣ်ဒံး နဲၣ်ရွဲၣ်တဂၤ ဝဲဒၣ်ကွဲးဝဲဒၣ်ပှၤကညီလၢတၢ်လီၢ်ခဲလၢာ်န့ၣ် တဲဝဲဒၣ် လၢမဲၢ်တီၢ်အတၢ်ပၢဒီးမဲၢ်ရမၣ်အတၢ်ပၢ လၢအဝဲဒၣ်ကရူၢ်ခဲလၢာ်အဘ့ၣ် 10 လၢအအိၣ်ဝဲဒၣ်လၢသ့ၣ်ပှၢ်အတၢ်ပၢန့ၣ် လၢအအိၣ်ဝဲဒၣ်သ့ၣ်ပှၢ်တၢ်ပၢန့ၣ် လဲၤဆှၢထီၣ်ဝဲဒၣ်လံာ်လၢပဒိၣ်သ့ၣ်တဖၣ်န့ၣ် အအိၣ်ဘၣ်ဃးဒီးမ့ၣ်အူဖးဆါ ဒီး internet လၢအသုဝဲသ့ၣ်တဖၣ်န့ၣ် တဒိးန့ၢ်ဘၣ်ဝဲဒၣ်ဘၣ်အဂီၢ်န့ၣ်လီၤ. ဆှၢထီၣ်ဝဲဒၣ်တၢ်ပရၢန့ၣ်လၢအဝဲဒၣ် စီၤစီၤတဂၤနီၤ ပကိးဝဲဒၣ်မံၤလၢ จิรายุ ห่วงทรัพย์ ကဲဝဲဒၣ်ဘီကီး အခၢၣ်စးတဂၤ เพื่อไทย အကရူၢ် အဝဲဒၣ်လဲၤဆှၢထီၣ်ဝဲဒၣ်လံာ်လၢတၢ်တဂၤန့ၣ်အအိၣ် ဒီးပှၤလၢအတီခိၣ်ရိၣ်မဲ ပကိးဝဲဒၣ်လၢ Doctor Art ပကိးဝဲဒၣ်လၢတၢ်တဂၤန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်လၢသဝီဖိလၢအအိၣ်ဖဲန့ၣ်သ့ၣ်တဖၣ်န့ၣ် အိၣ်ဒီးတၢ်ကီတၢ်ခဲ လၢတၢ်ဂ့ၢ်အါမံၤအါမျိုး လီၤဆီဒၣ်တၢ် တၢ်လၢပကတဲတ့ၢ်မးလၢပကဘၣ်သူအီၤလၢမုၢ်ဆ့ၣ်မုၢ်ဂီၤနီၤ ဒ်သိးဒီးမ့ၣ်အူမ့ၢ်ဂ့ၤ ဒ်သိးဒီး internet သ့ၣ်တဖၣ်မ့ၢ်ဂ့ၤ တၢ်လီၢ်သ့ၣ်တဖၣ်န့ၣ် တဲဝဲဒၣ်မ့ၣ်အူလဲၤတသ့ဘၣ် internet နာ်က့လဲၤတသ့စ့ၢ်ကီးဘၣ် မ့ၢ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် အိၣ်ဝဲဒၣ်လၢသ့ၣ်ပှၢ်ဖးဒိၣ်အတၢ်ပၢပူၤ သ့ၣ်ပှၢ်ဖးဒိၣ်အ area အဃိသတးဒီးန့ၣ်ဒီး တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤကလဲၤထီထီၣ်မ့ၣ်အူဖးဆါ မဒုမတၤန့ၣ်တသ့ဘၣ်. အဃိသတးဒီးန့ၣ် အဝဲန့ၣ် တၢ်ကီတၢ်ခဲအိၣ်ထီၣ် ပှၤသဝီဖိသ့ၣ်တဖၣ်န့ၣ် အိၣ်ဝဲဒၣ်ဖဲန့ၣ်န့ၣ် လၢအဝဲသ့ၣ်ပှၢ်သ့ၣ်တဖၣ်န့ၣ် ပကတဲတ့ၢ်မး တပာ်ပနီၣ်ဝဲဒၣ်လၢကဲသ့ၣ်ပှၢ်ဒံးဘၣ်အဆၢကတီၢ်ခါလံ. အခီပညီပှၤကညီသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်မဲာ်ညါစၢၤတလၢဘီကဒၢလံ ပှၤဟဲပာ်က့ၤဝဲဒၣ်လၢကဲထီၣ်က့ၤဝဲဒၣ်သ့ၣ်ပှၢ်ပဒိၣ်အသ့ၣ်ပှၢ်လီၢ်န့ၣ် လၢတၢ်လီၢ်ခံလီၤ. အဃိသတးဒီးခီဖျိလၢပဒိၣ်ပာ်ပနီၣ်ဝဲဒၣ်လၢကဲသ့ၣ်ပှၢ်တၢ်လီၢ်ဘျီဒီး ပကတဲတ့ၢ်မးလၢပှၤသဝီဖိသ့ၣ်တဖၣ်န့ၣ် တဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢကန့ၢ်ဝဲဒၣ်မ့ၣ်အူဖးဆါသ့ၣ်တဖၣ်လၢၤဘၣ်. တၢ်လၢအဝဲဒၣ်ကီၢ်ကၠီၣ်တဲၣ်န့ၣ် အိၣ်ဒီးအတၢ်သိၣ်တၢ်သီ လၢတၢ်လီၢ်လၢမ့မ့ၢ်လၢသ့ၣ်ပှၢ်အတၢ်လီၢ်န့ၣ် နကွံာ်လီၤမ့ၣ်အူပျံၤတသ့ဘၣ် တၢ်တခါန့ၣ် ဒီးမ့မ့ၢ်လၢ จิรายุ ခီန့ၣ် အဝဲဒၣ်ပာ်ဖျါထီၣ်တဲဝဲဒၣ်လၢသဝီဖိဖဲန့ၣ်သ့ၣ်တဖၣ်န့ၣ် အိၣ်ဒီးအတၢ်ဂီၤတၢ်ဖီၣ် အိၣ်ဒီးအလံာ်ခိၣ်ဆၢၣ် အလံာ်ခိၣ်လၢၢ်မဒုမတၤမူးမူးနီၢ်နီၢ် ဘၣ်ဆၣ်သနာ်က့ တဲဝဲဒၣ်တၢ်ကကွံာ်လီၤမ့ၣ်အူလၢလီၢ်ကျဲဖဲန့ၣ်သ့ၣ်တဖၣ်န့ၣ် တဲဝဲ ပှဲၤမးဒီးတၢ်ကီတၢ်ခဲ မ့ၣ်အူကစၢ်န့ၣ် လီၢ်မ့ၣ်အကရူၢ်လၢကီၢ်ကၠီၣ်တဲၣ်န့ၣ် ကကွံာ်ဃီၤမ့ၣ်အူလီၤ. ဘၣ်ဆၣ်သနာ်က့ လၢသ့ၣ်ပှၢ်ဃီတဟ့ၣ်အခွဲးဘၣ် တၢ်ကွၢ်စးကန့ၣ်န့ၣ် ခီဖျိလၢသ့ၣ်ပှၢ်တဟ့ၣ်အခွဲးဘၣ်အဃိသတးဒီး တၢ်ခဲလၢာ်ခဲဆ့န့ၣ် အလဲၤသးတသ့ဘၣ် လဲၤသးကဘှၢ ကဲထီၣ်မးတၢ်ကီတၢ်ခဲ လၢပှၤဒူဖိသဝီဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢ တၢ်ဂ့ၢ်တၢ်ကျိၤတခါအံၤ အဝဲဒၣ်ကဆှၢထီၣ်ကဒီးဝဲဒၣ်လၢတၢ်ဖီခိၣ် ဒီးဒ်သိးဒီး ပှၤလၢတၢ်ဖီခိၣ်သ့ၣ်တဖၣ်န့ၣ် ကကွၢ်ထံဆိကမိၣ် ဒီးကဟ့ၣ်က့ၤဝဲဒၣ်တၢ်စံးဆၢတဘျီကဒီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်ဖုၣ်ဖုၣ်ကိာ်ဖိတခါ လၢပှၤလဲၤအကျါအံၤန့ၣ်ဒီး ပၣ်ဒီးယသကိးဖိခံဂၤစ့ၢ်ကီး အိၣ်ဝဲဒၣ်လၢတီၤပျၢ်ဒ့တဂၤ အိၣ်ဝဲဒၣ်လၢမဲၢ်တရံးတဂၤ တၢ်ဂီၤဒီးခဲကီး ယဆိကမိၣ်သးလၢသုကထံၣ်ဘၣ်လီၤ. ယက post လီၤဒီးတၢ်ဂီၤကွ့ၢ်ကွ့ၢ် အဃိသတးဒီးန့ၣ်ဒီး အဝဲအံၤလၢပှၤကူပှၤကညီဖိအဂီၢ်လီၤ. တမ့ၢ်လၢပှၤဂုၤပှၤဂၤအဂီၢ်ဘၣ်. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်တိခိၣ်တခါ လၢယတဲပၠးတမူတကိးသ့ၣ်တဖၣ်န့ၣ်လီၤ. မ့မ့ၢ်လၢတၢ်ကစီၣ်ခံခါတခါ ယဟံးန့ၢ်ဝဲဒၣ်လၢ dailynews.co.th အဝဲဒၣ်ကွဲးဝဲဒၣ်ဘၣ်ဃးဒီးဒွဲၣ်တခါန့ၣ် အဂ့ၢ်ဒ်တကတၢၢ်ဒံးဘၣ်နီၤ. လၢညါတဘျီယတဲဒွဲၣ်လၢအလီၤဝဲဒၣ်လၢ Africa ကီၢ်သ့ၣ်တဖၣ်န့ၣ် Daily News ကွဲးလီၤဝဲဒၣ်ဖဲ 11/2/2020 တၢ်ဆၢကတီၢ် 11 နၣ်ရံၣ် 5 ပနံး မုၢ်ပိာ်ကထူၣ်နီၤ. တၢ်ကစီၣ်ခိၣ်တီတဲဝဲဒၣ်လၢ UN เร่งยับยั้งวิกฤตกองทัพตั๊กแตนในแอฟริกา UN တဲဝဲ အဂုာ်ကျဲးစၢးဝဲဒၣ်ဘၣ်ဃးဒီးဒွဲၣ်အဂ့ၢ်အကျိၤသ့ၣ်တဖၣ်လၢ Africa န့ၣ်လီၤ. တၢ်အီၣ်တၢ်အီအကရူၢ် ပကိးဝဲဒၣ်လၢ UN အတၢ်အီၣ်တၢ်အီအကရူၢ်န့ၣ် တဲဝဲဒၣ်လၢပမ့ၢ်တပတုာ်ကွံာ်ဝဲဒၣ်ဒွဲၣ်သ့ၣ်တဖၣ်အတၢ်ဂုၤထီၣ်ပသီထီၣ်အါအါဂီၢ်ဂီၢ် လၢတလါအတီၢ်ပူၤဘၣ်န့ၣ် တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် ကဘၣ်သဂၢၢ်ဒီးတၢ်အီၣ်တၢ်အီလၢအတကူတလၢဘၣ်နးနးကျံၤကျံၤန့ၣ်လီၤ. အဝဲန့ၣ်တၢ်ကစီၣ်ခိၣ်တီကွဲးဝဲဒၣ်ဒ်န့ၣ်လီၤ. ကီၢ်ချၢအတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲ Geneva Switzerland အကီၢ် ဖဲ 11 သီအနံၤန့ၣ် FAO လၢအဘၣ်ဃးဒီးတၢ်အီၣ်တၢ်အီအကရူၢ်န့ၣ် ပာ်ဖျါထီၣ်တဲဝဲဒၣ်လၢ ဒွဲၣ်လၢမဲာ်ပျီမုၢ်ခိၣ် လၢ Africa သ့ၣ်တဖၣ်န့ၣ် တဲဝဲမၤဟးဂီၤကွံာ်ဝဲဒၣ်တၢ်သူၣ်တၢ်ဖျး ဒီဒူၣ်ဒီထၢ လၢကီၢ်အါဘ့ၣ်လၢ Africa အကီၢ်ပူၤန့ၣ် ယိၤသူဝဲဒၣ်တၢ်ကတိၤလၢ มีแนวโน้มเป็นหายนะ တဲဝဲဒၣ်လၢကကဲထီၣ်ဘၣ်ဖုးလၢတၢ်ဟးဂူာ်ဟးဂီၤဖးဒိၣ်သ့ လီၤဆီဒၣ်တၢ်လၢတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ် ပှၤကမျၢၢ်န့ၣ်အိၣ်ဝဲဒၣ်အဂၤ 12 ကကွဲၢ် ပှၤသ့ၣ်တဖၣ်န့ၣ် လၢအပူၤကွံာ်န့ၣ် မ့ၢ်ပှၤလၢအသၣ်ဝံၤလီၤဒိပာ်စၢၤလံ, တၢ်အီၣ်တၢ်အီန့ၣ် တကူတလၢဘၣ် ဃဲးဃဲးပာ်စၢၤလံ. အဃိသတး တဲဝဲဒၣ် ပမ့ၢ်တဂုာ်ကျဲးစၢး သုးကျဲၤမၤဘၣ်ဂီၤက့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဘၣ်န့ၣ် ကကဲထီၣ်ဝဲဒၣ် တၢ်ကီတၢ်ခဲဖးဒိၣ်လၢတၢ်အီၣ်တၢ်အီသ့ၣ်တဖၣ်အဂီၢ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လၢ UN တခီန့ၣ် အဝဲဒၣ် အိးထီၣ်ဝဲဒၣ်တၢ်မၤစၢၤလၢလိၣ်ဘၣ်ဝဲဒၣ်စ့ 76 ကကွဲၢ် လၢ US dollar လီၤလၢဝဲဒၣ်လၢစ့ယိၤန့ၣ် 2370 ကကွဲၢ် အဝဲဒၣ် FAO န့ၣ် ဒိးန့ၢ်ဘၣ်ဝဲဒၣ်စ့မၤစၢၤလံ ဘၣ်ဆၣ်နာ်က့ဒီးန့ၢ်ဝဲဒၣ်တအါဒံးဘၣ်, န့ၢ်ဝဲဒၣ်မ့ၢ်တတုၤနီၢ်ဆိအကကွဲၢ် 20 dollar ဒံးဘၣ်, 20 တၢ်လိၣ်ဘၣ် 76 ဒီး န့ၢ်မ့ၢ်တတုၤ 20 ဒံးဘၣ်တဲဝဲ. အဃိသတးဒီးန့ၣ်ဒီး လၢ Washington အပဒိၣ်ခီန့ၣ်ဒီး မၤစၢၤဝဲဒၣ်ဃိးကလီ လၢ US dollar ကလီၤလၢဝဲဒၣ်လၢစ့ယိၤန့ၣ် 24, 25 ကကွဲၢ် လၢ EU ခီန့ၣ်ဒီး မၤစၢၤဝဲဒၣ် တကလီလၢ Euro လီၤလၢဝဲဒၣ်စ့ 34 ကကွဲၢ်. အဃိသတးဒီးန့ၣ် တဲဝဲဒၣ်လိၣ်ဘၣ်ဝဲဒၣ်လၢ ပှၤကမၤဘူၣ်လီၤစၢၤဒံး အခီပညီထံကီၢ်တဘ့ၣ်ဘၣ်တဘ့ၣ်န့ၣ်မ့ၢ်နီၤ, လိၣ်ဘၣ်ဝဲဒၣ်လၢကမၤဘူၣ်အါထီၣ်ဒံး, ဒီးတဲဝဲဒၣ်လၢမ့မ့ၢ်လၢ ထံကီၢ်ဖဲန့ၣ်သ့ၣ်တဖၣ်န့ၣ်ဒီး ပကတဲဒ်လဲၣ်ဃီလဲၣ် အသူဝဲဒၣ်ဂုာ်ကျဲးစၢးဝဲဒၣ် သပှၢ်ပှၢ်လီၤ, သပှၢ်ပှၢ်လီၤ လၢကဘၣ်ပှ့ၤဝဲဒၣ် ကသံၣ်ခးသံဝဲဒၣ် တၢ်ဃူတၢ်ဃၢ်နီၤ, ဒ်အမ့ၢ်ဒွဲၣ် ဒ်အမ့ၢ်မတၤဒ်လဲၣ်သ့ၣ်တဖၣ်န့ၣ်မ့ၢ်နီၤ, ကဘၣ်ဂုာ်ကျဲးစၢးဝဲဒၣ် ဖဲအဆိချ့လီၤလၢ 3 နွံ 4 နွံအတီၢ်ပူၤအံၤလီၤ. မ့တမ့ၢ်ကန့ၣ်ဘၣ်န့ၣ် တဲဝဲဒၣ်ဒွဲၣ်သ့ၣ်တဖၣ်အံၤန့ၣ် ကဂုၤထီၣ်ပသီထီၣ်မး အစး 500 န့ၣ်လီၤ တဲဝဲ. ဒီးမ့ၢ်အစး 500 ဘျီဒီး မၤကယၤလဲၣ်နီၤ, တၢ်ထဲအံၤမးဒီးတၢ်ဒီဒူၣ်ဒီထၢလံဒီး လီၤပျံၤလီၤဖုးဒိၣ်မး, တၢ်မ့ၢ်အါတလၢကန့ၣ်ဘျီ တၢ်တကဲထီၣ်လၢၤဘၣ်နီၤ, အီၣ်တကဲအီၣ်တကီလၢၤဘၣ်, မ့ၢ်ဟဲကျဲဒ်လဲၣ်တဲတဘၣ်ဘၣ်. အဃိသတးန့ၣ်ဒီး မ့မ့ၢ်လၢ Uganda အကီၢ်ဃီန့ၣ် တဲဝဲဒၣ် အဝဲဒၣ် မၤဝဲဒၣ်ဒ်အံၤ မၢဝဲဒၣ်ပှၤသုးဖိသ့ၣ်တဖၣ်န့ၣ် လဲၤပြိသံက့ၤဝဲဒၣ်ဒွဲၣ်သ့ၣ်တဖၣ်အံၤန့ၣ် ဒီးကသံၣ်ခးသံတၢ်ဃၢ်သ့ၣ်တဖၣ် ဒီးတဲစ့ၢ်ကီးဝဲဒၣ်လၢ စးထီၣ်မ့ၢ်လၢတခီမ့ၢ်တခီမ့ၢ်နီၤ လၢနံၣ် 20 အတီၢ်ပူၤအံၤန့ၣ် တဲဝဲဒၣ်ဟီၣ်ခိၣ်အံၤန့ၣ် ဘၣ်သဂၢၢ်ဝဲဒၣ်ဒီးဒွဲၣ်အလီၤဝဲဒၣ်ဂီၢ်မုၢ်ဂီၢ်ပၤကကါအံၤန့ၣ် ဃုဘျီ လီၤဂီၢ်မုၢ်ဂီၢ်ပၤယဲန့ၣ် ဃုဘျီ အဃိသတးဒီးန့ၣ်ဒီး တဲဝဲဒၣ် အဝဲအံၤ မ့ၢ်ဝဲဒၣ်တၢ်ဆၢကတီၢ်လၢ တဘျုးနံၣ်ညါအတီၢ်ပူၤ ပှၤဟဲပၢၢ်ထီၣ်ကဒါ ခါခါအံၤတဘျီကဒီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဒွဲၣ်အဂ့ၢ်အကျိၤ လၢဒုးသ့ၣ်ညါတမူတကိးသ့ၣ်တဖၣ် လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တကတၢၢ်တကတၢၢ်ဒံးဘၣ် လၢ Africa ကီၢ်ဒွဲၣ်သ့ၣ်တဖၣ်အံၤန့ၣ် အဃိသတးဒီးပကဘၣ်ခိးကွၢ် ပှၤလၢအကဲကီၢ်စၢဖှိၣ်သ့ၣ်တဖၣ်န့ၣ် မ့ၢ်အသုကကျဲၤက့ၤဝဲဒၣ်ဒ်လဲၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ပာ်ဖျါထီၣ်ကၠိပာ်စၢၤပှဲၤအံၤလီၤ. တၢ်ဘျုးလီၤ.